သရၣ်ဒိၣ်နတဲမုၢ်ကထံၣ် နတဲကါခိၣ်အနၢၤလဲၣ်နတဲ, ကါတခိၣ်ပဒီး ပကဘၣ်စီၤဃုာ်ဒီး ထိၡူဝါ တဲအမဲရကၤကါလၢတဟးဒီး နကဲနခိၣ်ဝဲလဲၣ်, နဒိးဆံးဒၣ်လၢခိၣ်လဲၣ်လီၤ, ယဆိကမိၣ်ဖိသၣ်အံၤဆါ ပမၤပသ့ၣ်နီၣ်ဂ့ၤစဲးဝဲ, ပသးပ့ၤနီၣ်တသ့ဘၣ်, အဝဲတၢ်လၢ ပသးပ့ၤနီၣ်တသ့တၢ်န့ၣ် ကါနုာ်အပၢ် ကါနုာ်အပၢ်လီၤ, ပၢ်ဝဲ ပဟဲဆူ နကနၢဘၣ်ကါဒ်နဘၣ်ဟဲလၢအမဲရကၤ, တၢ်ဖးယံၤဒီးဟဲဃုန့ၢ်, တၢ်ဖးယံၤဟဲဃုန့ၢ်, ဒီးပကပှ့ၤန့ၢ်ပှၤဖိအဃိလၢတၢ်ပျၢ်ဆူန့ၣ် ပသ့ၣ်နီၣ်ဒီး, ပကပှ့ၤန့ၢ်ပှၤဖိန့ၣ် ဒီးတကဲဘၣ် မ့ၢ်ပှၤလံာ်ကွဲမုာ်မးဒီးပလဲၤသ့ဒီး, သရၣ်ဒိၣ်ယဲမ့ၢ် ယမၤလၤကပီၤယမိၢ်ပှဲၤ 20 မး ယဖံးဝဲသရၣ်ဒိၣ်ဆိသး, မ့ၢ်ပှဲၤ 20 လၢယဖံးသရၣ်ဒိၣ်တဂၤ, တဂၤဝီလၢယဖံးလီၤခံဂၤန့ၣ်ဧါ, သရၣ်ဒိၣ်ဘၣ်တူၢ်ဆးသးနီၤ ကန့ၢ်ဘၣ်ဖိတဖျၢၣ်နီၤ, ဘၣ်တူၢ်ဆးသးဖးန့ၣ်ဒီးကါတခိၣ်အံၤန့ၣ်, ပှၤအိၣ်ဒီးတၢ်တိာ်လၢပှၤကကွဲပှၤ, အဃိဒီး မ့ၢ်နၢအုၣ်န့ၣ် ကနၢအုၣ်ဒၣ်ဝဲ, ဘၣ်တၢ်နီတမံၤ တၢ်ဝဲန့ၣ်န့ၣ် နခိၣ်နၢအုၣ်နသးအိၣ်ဒီးနမၤန့ၢ်တၢ်ကွဲမုာ်န့ၣ် တဆါဘၣ်. အဝဲန့ၣ်တၢ်ဆိၣ်ဂ့ၤ, ပဘၣ်ပာ်လၢတၢ်ဆိၣ်ဂ့ၤတခါ, ကါယဲန့ၣ် နဒိးဘၣ်ကြီဘၣ် သရၣ်ဒိၣ်နီၤ, လၢသရၣ်ဒိၣ်ဟးလီၤဘၣ် နဒိးဘၣ်ကါနၢအုၣ်ကဲဘၣ်, အခီၣ်ထံးတဘျီလီၤ, အခီၣ်ထံးတဘျီ, အခီၣ်ထံးတဘျီဘၣ်. ဆူညါပဃဲပတဲတဘၣ်ဒံးဘၣ်, ထါတၢ်ပှဲၤတဲပှၤတဘျီဘျီလၢတၢ်မုာ်လီၤ တဘျီဘျီလၢတၢ်ဖှီၣ်လီၤန့ၣ်, ပဒိးကါနၢမူဒီဒူၣ်ဒီး မ့ၢ်တဒိးဘူးကါနၢအုၣ်ဒီး တၢ်ဘျုးတၢ်ဖှိၣ်အီၤ, လၢအမဲရကၤသးန့ၣ်, ကိးအမဲရကၤသးမးန့ၣ် ကါနၢအုၣ်ကဒီးမးန့ၣ်, ပက့ၤတဲဖိတဲလံၤသ့ဒီး တဲဟဲထံၣ်လၢ, ဟဲထံၣ်လၢပ family အကါဒုဒု, ဆ့ၣ်နီၤလီၤလီၤ, ခီၣ်ထံးလိၤန့ၣ်အိၣ်တ့ၢ်, ခီၣ်ထံးလိၤန့ၣ်အိၣ်ယၤထဲတၢ်လၢကူတၢ်လၢဃး, ကီၢ်သးတပာ်လၢခီၣ်ထံးတပာ် ကါနၢမူဒီးပတီၤမးပမၤ phone တန့ၢ်ဘၣ်, မၤလၢနမၤ phone န့ၣ်, ကါနၢမူပမၤ phone န့ၣ်လီၤ. အိၣ်တၢ်မုာ်ဒီး တၢ်မုာ်ဒီးတမုာ်လီၤ, တၢ်နၢမူဒီးတၢ်နၢအုၣ်ဒီး, တၢ်အဝံၤအိၣ်လၢတၢ်အကီအဂီၢ် ပမံၤပပှၢ်တဲဝဲဒၣ်, အဝဲန့ၣ် တၢ်တူၢ်ဆါသးမ့ၢ်အိၣ်မးဒီးတၢ်မၤနၢၤအိၣ်, တဲအီၤန့ၣ် လီၤတဲာ်လၢပတူၢ်ဆါသးတစူၢ်ဖိအီၤ, လၢပကအိၣ်ဒီးတၢ်မၤနၢၤလီၤ. တူၢ်ဆါသးဆဲးခံဖျၢၣ်အံၤ တအိၣ်ဒီးဖျၢၣ်တထံၣ်လီၤ, လဲၤလၢသၢဖျၢၣ်ဒုး ထိၣ်စ့ဝါလၢတဒၢ, တၢ်မၤနၢၤတချုးတံၤန့ၣ် ကဲကိးထီၣ်အံၤ No cross, no crown. တၢ်မၤနၢၤ, No cross, no crown. ထွံၣ်စုညါမ့ၢ်တအိၣ်န့ၣ်, ခိၣ်တလူတအိၣ်ဘၣ်. No cross, no crown. ထွံၣ်စုညါ, ထွံၣ်စုညါ. No cross, no crown, no crown. ဆၢကတီၢ်ခဲအံၤန့ၣ် လီၤတဲာ်ဒၣ် cross, တမ့ၢ်, တမ့ၢ်ဘ့, တၢ်တူၢ်ဆါသးဖးန့ၣ်လီၤဝဲ, တမ့ၢ်ကီၤလၤကီၤသးကရၢနံဒီခိၣ်အ cross ဘၣ်, လၢကါပူၤအ cross ဝဲ, ဒိလံ, မုၢ်ဖီ family ကါ, မုၢ်ဖီ, မုၢ်ဖီ family cross. တမ့ၢ်ထွံၣ်စုညါလၢ အဝဲတလဲၣ်, ကရၢနံဒီခိၣ်ဘၣ်, ကရၢနံဒီခိၣ်, ကရၢနံဒီခိၣ်ကစၢ်ယ့ၣ်ၡူးခရံာ်ဘၣ်, လၢမုၢ်ဖီကါသရၣ်ဒိၣ်, လၢမုၢ်ဖီကါသရၣ်ဒိၣ်အိၣ်ဒီး သံယါလဲၤ, လဲၤဆဲးသၢဖျၢၣ်ဒုးကဘၣ်တဝံၤ, ဂီၤထီၣ်ကျဲဒီးမၤတပ့ၢ်အိၣ်, ဂီၤထီၣ်ကျဲဒီး မၤတပ့ၢ် ပ့ၢ်ကျဲဟီလၢ တၢ်နအုၣ် အသ့ကဆှီဝဲဒၣ်တၢ်နၢၤ အိးထီၣ်မးဘၣ်န့ၣ်, သ့အပူၤလဲၤထွဲဒၣ်လၢ နထူၣ်ဖျဲးဒၣ်ဝဲလၢကါနၢၤပူၤလီၤ, ယထူၣ်ဖျဲးထီၣ်ကွံာ်လၢကါနၢၤပူၤလံ, ယကိးထီၣ်ယမီလၢၤလီၤ.